ဂီၤလၢအဂ့ၤ ဟါလၢအဂ့ၤ နံၤလၢနၤလၢကိးဒံကိးဒဲးနီၤ, အိၣ်ဆူၣ်အိၣ်ချ့ ပှၤကညီဖိခဲလၢာ်လၢယလီၢ်ပူၤနီၤ, ပူၤဒုၣ်ပူၤဒါ နၢၤဒုၣ်နၢၤဒါခဲလၢာ်, အိၣ်ဆူၣ်လီၤစဲးကိးဒံဖျၢၣ်ဖိစီၤဖိန့ၣ် အဝဲသးဖှံအိၣ်ဆူၣ်အိၣ်ချ့ကိးဒံန့ၣ်, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အခဲအံၤန့ၣ် ယအိၣ်န့ၣ်တနံၤညါသီ 20 အလါ 10 2025 မ့ၢ်နီၤ, ယထံၣ်လၢဝဲဒၣ် page နီၤ ဝဲဒၣ်တဖျၢၣ်နီၤ ပာ်ထီၣ်ဝဲဒၣ်လၢ ပထံၣ်ဘၣ်လၢပဝဲပှၤကညီဖိ မ့ၢ်ဂ့ၤ ပှၤကီၢ်ပယီၤဖိအိၣ်လၢ ကီၢ်ပယီၤန့ၣ်မ့ၢ် ပကတဲနီၤ, တၢ်ထံသဘျ့ကီၢ်သဘျ့တအိၣ်ဒံးဘၣ်ဒီး ပှၤသူလၢပယီၤကီၢ်ဒီး ဘၣ်ကိးဆိလၢကီၢ်ပယီၤ ကီၢ်ပယီၤဖိန့ၣ်နီၤ, မ့ၢ်ပှၤကညီဖိဧါ မ့ၢ်တလၢၤဖိဧါ ပယီၤဖိဧါ တသ့ၣ်ညါဘၣ်နီၤ, မ့ၢ်ကလုာ်ဒူၣ်ဂၤလၢအိၣ်လၢ ကီၢ်ပယီၤတဘ့ၣ်အံၤ ခီဖျိသးလၢသုသ့ၣ်ညါတၢ်လီၤမ့ၢ်ဧါနီၤ, ခဲန့ၣ် တၢ်ဒုးတၢ်ယၤဆၢကတီၢ်မ့ၢ်ဧါနီၤ, တၢ်ကီတၢ်ခဲ ပယီၤဒီးလူၤဖီၣ်သုးဖီၣ်ပီတၢ်နီၤ, မ့ၢ်လၢအဖီၣ်တၢ်စုကဝဲၤသ့ၣ်တဖၣ်ဒုန့ၣ် တဃူတဖိးနီၤ အ့ၣ်လိာ်သးဝါလိာ်သးနီၤ, တနီၤနီၤတဃူယ့ၣ်, မ့မ့ၢ်လၢပှၤကညီဖိတကလုာ်ဒု တဃူတဖိး သုသ့ၣ်ညါတၢ်လီၤမ့ၢ်ဧါနီၤ, အဃိန့ၣ်ဒီး ပထံၣ်ဘၣ်လၢကမျၢၢ် ထံဖိကီၢ်ဖိသ့ၣ်တဖၣ်မ့ၢ်ကလုာ်ဒူၣ်ဒု ယဆိကမိၣ်ကယီကျဲကျီလီၤ ကအိၣ်လၢနီၣ်ဂံၢ်လၢကယၤနီၤ ဃ့ၢ်ပူၤသးသမူနီၤ, တနီၤနီၤဒီးကလုၢ်အီၣ်လုၢ်အီသးသမူကန့ၢ်အဂီၢ်ဒီးနီၤ, ကထီၣ်လၢကီၢ်ကၠီၣ်တဲၣ်လၢယိၤကီၢ်တကပၤနီၤ, ကထီၣ်ခူသူၣ်ကလဲၤဃုဖံးဃုမၤတၢ်လၢ ခူပူၤဝ့ၢ်ပူၤနီၤ, မ့မ့ၢ်ခီလၢကီၢ်ကၠီၣ်တဲၣ်ယိၤကီၢ်ထံဆၢကီၢ်ဆၢတတီၤမ့ၢ်နီၤ, အဃိန့ၣ် အဝဲသ့ၣ်ဟဲအိၣ်ခူသူၣ်ဝဲဒၣ်လၢပှၢ်လၢ်ကျါတတီၤနီၤ, လၢထံဆၢကီၢ်ဆၢလၢဆိကမိၣ်တယံၤတဘိလီၤ. တၢ်လီၢ်ဖဲလဲၣ်ဒု ယတသ့ၣ်ညါလီၤတံၢ်ဘၣ်, ကွဲးဝဲဒၣ်လံာ်တခါန့ၣ် လံာ်ကျိာ်တခါန့ၣ် တမံၤယံၤနီၤ. ဒီးအဝဲဒၣ် ပသ့ၣ်ညါလၢယိၤပှၤဘၣ်မူဘၣ်ဒါနီၤ, ပၢၤကီၢ်မ့ၢ်ဂ့ၤ ယဆိကမိၣ် အဝဲကၠီၣ်တဲၣ်ယိၤသုးဂၤယိၤပလံးသ့ၣ်တဖၣ်နီၤ, လဲၤထံၣ်ချုးဝဲသ့ၣ်နီၤ, ပှၤကီၢ်ပယီၤဖိလဲၤလဲၤလီၤ တစှၤဘၣ်, ကအိၣ်လၢနီၣ်ဂံၢ်လၢကယၤယဆိကမိၣ်နီၤ. ဘျီဒီးယိၤန့ၣ်သံကွၢ်က့နီၤ, ใครพูดไทยได้ နီၤ, speak Thai နီၤ, ခီပညီန့ၣ် သံကွၢ်တၢ်မတၤတဲယိၤဘၣ်လဲၣ်နီၤ, တဲယိၤမ့ၢ်ဘၣ်ဒီးဟဲထီၣ်တဲကျၢၤနီၤ, ခီပညီပှၤကသံဒီးသံကွၢ်တၢ်နီၤ, အိၣ်ဖဲလဲၣ်ဟဲဖဲလဲၣ်နီၤ, ကလဲၤဖဲလဲၣ် ဒ်န့ၣ်အဒၢနီၤ. နာ်က့ယထံၣ်လၢပှၤတဲယိၤဘၣ်အိၣ်နီတဂၤဘၣ်. ဒီးပှၤနီၣ်ဟးထီၣ်တၢ်ချၢ လၢတပှၤ အိၣ်ဝဲဒၣ်လၢတဃာ်လၢ်ဒၣ် လၢပှၢ်လၢ်ကျါဒၣ် လၢ အဝဲဒၣ် bush နီၤ, အဝဲဒၣ်ပတဲလဲၣ် တပှၤလၢနီၤ, ပှီၤကျါအံၤမ့ၢ်နီၤ, တပှၤပှီၤကျါအံၤန့ၣ် ပတဲပှၤကညီဒီးတဘၣ်လၢယိၤယၤနာ်က့ အဃိန့ၣ်ဒီး ဟးထီၣ်ဝဲဒၣ်လၢတၢ်ချၢဒီဒူၣ် တစှၤဘၣ် မုၢ်မုၢ်ခွါခွါ လၢဃုာ်ဒီးအဖိဒံဖိသၣ်နီၤ, အဂၤလၢကယၤ ဆူဖးအါညါနီၤ, တစှၤဘၣ်အံၤကွၢ် နသုကွၢ်ကွၢ်ယတၢ်ဂီၤမူ video clip ယကပာ်န့ၢ်သုနီၤ. ခီဖျိသးလၢ ပသ့ၣ်ညါမုၢ်မဆါတနံၤ ကီၢ်ပယီၤတဘ့ၣ်နီၤ, တၢ်မုာ်တၢ်ခုၣ်တအိၣ်ဘၣ်, တၢ်ဒုးတၢ်ယၤအါအဃိန့ၣ်နီၤ, တၢ်သံတၢ်ပှၢ်ဒီးအါနီၤ, ပယီၤသုးဒီးဖီၣ်ပီတၢ် ဖဲလဲၣ်တဖု ဖဲလဲၣ်တဖုဒီးလူၤဖီၣ်ပီတၢ်နီၤ, လူၤဖီၣ်သုး ဖီၣ်န့ၢ်ဆူၣ်သုးနီၤ. အဃိန့ၣ် ကမျၢၢ်နာ်က့န့ၣ် လၢတၢ်ပျံၤတၢ်ဖုးအပူၤနီၤ, ဘၣ်ဃ့ၢ်ပူၤသးနီၤ. ဒီးတနီၤနီၤဒီး ကၢ်ယထံၣ်န့ၣ်အသိးမ့ၢ်နီၤ, ကလုၢ်အီၣ်သးသမူနီၤ, တၢ်နအိၣ်မူဟီၣ်ခိၣ်ချၢန့ၣ် နသးသမူနဟၢဖၢတဖျၢၣ်, နကဘၣ်လုၢ်အီၣ်နီၢ်ခိနီၤ, နဟၢဖၢတဖျၢၣ်န့ၣ် အရ့ဒိၣ်ကတၢၢ်လီၤမ့ၢ်နီၤ, တနံၣ်ဖိဃီဖိအဂီၢ်ခဲလၢာ် ဒီး ကဘၣ်ဃ့ၢ်ပူၤသးနီၤ, ကဘၣ်ဃုကျဲလီၤမ့ၢ်ဧါ, အအံၤဒီး ယိၤသုးဖီၣ်ချုးဒီး ယိၤပလံး ယိၤပၢၤကီၢ်ဖီၣ်ချုးဒီး ပှၤကမၤဒီးကၢ်လီၤ ကမၣ်ဒီးလံနီၤ. အဃိန့ၣ် လီၤသးကညီၤဒိၣ်မးနီၤ, အဝဲသ့ၣ်တၢ်အိၣ်မူအံၤန့ၣ်မ့ၢ်နီၤ, လီၤသးကညီၤဒိၣ်မး ပှၤကီၢ်ပယီၤဖိသ့ၣ်တဖၣ်တၢ်အိၣ်မူအံၤ. အဃိသတးဒီး ခိၣ်နၢ်သ့ၣ်တဖၣ်လၢ သုဟူးဂဲၤလၢထံရူၢ်ကီၢ်သဲးသ့ၣ်တဖၣ် KNU ခိၣ်နၢ်မ့ၢ်ဂ့ၤ ခိၣ်နၢ်တဒူၣ်တဒူၣ် အိၣ်ဃူအိၣ်ဖိးထံၣ်ဘၣ်လဲၣ်, အိၣ်ဃူအိၣ်ဖိးထံၣ်ဘၣ်လဲၣ်, သးကညီၤဂ့ၤ သုပှၤကလုာ်ထံဖိကီၢ်ဖိလၢကီၢ်ပယီၤသ့ၣ်တဖၣ်, လၢကညီကီၢ်သ့ၣ်တဖၣ်, လၢကီၢ်စဲၣ်တဘ့ၣ်ဝဲတဘ့ၣ်မ့ၢ်နီၤ, ဆၢထၢၣ်ဒီး တုၤလီၤပှီၢ်သကိး သုးမီၤစိရိၤအသီတဖုဒံးဘၣ်လဲၣ်နီၤ. ပှၤကလုာ်မ့ၢ်ဂ့ၤ ကလုာ်ဒူၣ်ဂၤသ့ၣ်တဖၣ်မ့ၢ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်နးမးနီၤ ကီၢ်ပယီၤတဘ့ၣ်နီၤ. ပထံၣ်ဘၣ်ယၤဘၣ်ပသးတမုာ်ဘၣ်မ့ၢ်ဧါနီၤ. အဃိန့ၣ် အဲၣ်ဒိးတဲသု အအံၤခဲအံၤသုထံၣ်လၢ BGF န့ၣ် မၤသကိးပယီၤ ဆှၢပယီၤနီၤ. ဘၣ်ဆၣ်သနာ်က့န့ၣ် ခဲခဲန့ၣ် တၢ်ကစီၣ်န့ၣ်ဟးထီၣ်အိၣ်လီၤ. ပယီၤသုးန့ၣ် ဟးလူၤဖီၣ်ဝဲဒၣ် ထံဖိကီၢ်ဖိကမျၢၢ်သူၣ်ဘီၣ်သးစၢ်သ့ၣ်တဖၣ်နီၤ, လၢကဘၣ်ကဲပယီၤသုး အကဘၣ်ဝံန့ၢ်ပယီၤတၢ်ဝံတၢ်ကၠီနီၤ, အဝဲဒၣ် ပီတာမ့ၢ်ဂ့ၤနီၤ, နုာ်လီၤဖီၣ်ဝဲဒၣ်လၢပၢၢ်တုၤလၢစူးကိၣ်ကိးမၠၣ်ဝတံၤလၢ casino ခဲသ့ၣ်ယိၣ်သ့ၣ်တဖၣ် အပတီၢ်လၢန့ၣ်လံမ့ၢ်နီၤ. အဃိန့ၣ် ယံာ်ထီၣ်ယံာ်ထီၣ်ခဲကနံၣ်န့ၣ် ပယီၤမ့ၢ်ဒိၣ်စိလၢာ်ဘျီန့ၣ် ယကတဲဒ်လဲၣ်, န BGF မးန့ၣ် ဟိးတဘူၣ်လၢၤဘၣ်, မ့ၢ်သနာ်က့ကွၢ် ခဲခဲဒုးသုမုၢ်လၢ်တၢ်လၢမ့ၢ်အီၤလဲၣ်, သုအဲၣ်ဘၣ်မ့ၢ်အီၤလဲၣ်. အဃိန့ၣ် အဲၣ်ဒိးတဲလၢ ကၠီၣ်မဲာ်ကၠီၣ်နါသကိးနီၤ ဆၢကတီၢ်ဘၣ်လံနီၤ, သုကဘၣ်ပျံၤဒုၣ်ဒါပယီၤတဘၢဘၢခီပညီဒိၣ်ဝဲနီၤ. ခီဖျိသးလၢသုအီၣ်န့ၢ်ပယီၤကျဲန့ၣ် သုပျံၤဒုၣ်ဒါပယီၤပာ်ယံၤ, ဒီးသုလီၢ်ကီဝဲဒၣ်မုၢ်ကျိၤဝဲၤကွာ်နီၤ, စံးပှၤယကျိၤကျဲလၢကဟးဂူာ်ဟးဂီၤသုဘၣ်ယိၣ်ဒ်န့ၣ်အဃိန့ၣ်နီၤ အိၣ်ယံၤ, အဝဲန့ၣ်ဒ်န့ၣ် ပၣ်ဃုာ်လီၤမ့ၢ်နီၤ. သုမ့ၢ်သုပှၤကလုာ် လီၤတံၢ်လီၤဆဲးန့ၣ် တၢ်သ့ၣ်တဖၣ်န့ၣ် လၢသုခိၣ်နူာ်ပူၤန့ၣ် သုတဘၣ်လိၣ်ပၢနုာ်ဘၣ်နီၤ, သုတဘၣ်လိၣ်ဆိကမိၣ်လီၤကီတဂ့ၤ ယအဲၣ်ဒိးတဲနီၤ, မူတစိၢ်တလီၢ်လီၤဟီၣ်ခိၣ်တဘ့ၣ်ချၢမ့ၢ်နီၤ, ဆၢထၢၣ်အတတီလိၤလိၤပှၤကလုာ်အဂီၢ်န့ၣ် မၤလၢအဂ့ၤကတၢၢ်ဒံးဘၣ်လဲၣ်. သုအဲၣ်ဒုၣ်ဒါပယီၤမ့ၢ်ဂ့ၤ, ဒုၣ်ဒါပယီၤဒုးကကဲဟ့ၣ်သုတၢ်ခွဲးတၢ်ယာ် အဝဲသုမုၢ်ကျိၤဝဲၤကွာ်လီၤ ဆၢကတီၢ်ဘၣ်ဂ့ၤကန့ၣ် ဒုၣ်ဒါပယီၤကဖီၣ်က့ၤသုလီၤ. ကဃုတၢ်အ့ၣ်လိာ်သုန့ၣ် သုကဘၣ်ခးဒုၣ်ဒါပယီၤလီၤ မုၢ်တနံၤဟဲကန့ၣ် ယအဲၣ်ဒိးတဲ သုတဘၣ်ဆိကမိၣ်လၢဒုၣ်ဒါပယီၤကအဲၣ်သုလီၤကၠိဘၣ်. တၢ်လၢပယီၤမ့ၢ်ဒိၣ်စိခဲလၢာ်ခဲဆ့လီၤန့ၣ်န့ၣ် ယဲယတၢ်ထံၣ်န့ၣ် မ့ၢ်တကမၣ်ဝဲန့ၣ် ရွှေကုက္ကို မြဝတီ န့ၣ် ခဲကဲ BGF ဒိၣ်စိနာ်က့ မုၢ်တနံၤဟဲကန့ၣ် ပယီၤသံခဲလၢာ်လီၤ. မ့မ့ၢ်ပယီၤလီၤကီဝဲဒၣ်လီၤ. ခူဒိၣ်ဝ့ၢ်ထီသ့ၣ်တဖၣ်န့ၣ် ပယီၤအဲၣ်ဒိးပၢ ပယီၤအဲၣ်ဒိးအီၣ် ပယီၤအဲၣ်ဒိး ပာ်ကဲလၢအတၢ်လီၤမ့ၢ်နီၤ. နသုဘၣ်သ့ၣ်ညါလီၤ ယဆိကမိၣ်န့ၣ်နီၤ. နယတၢ်ဆိကမိၣ်လီၤမ့ၢ်နီၤ. ဘၣ်ဆၣ်ခဲဒုးပမ့ၢ်ကွၢ်လၢ BGF သ့ၣ်တဖၣ်ဒီး မၤသကိးဒုၣ်ဒါပယီၤလီၤ. ပယီၤဟ့ၣ်တၢ်ခွဲးတၢ်ယာ် သုးခိၣ်ဆံသူးဒုး ဒိးန့ၢ်ဝဲတၢ်ခွဲးတၢ်ယာ်ဒီး ဖဲကမၤဖဲ ကမၤဝဲ ပကတဲလဲၣ် ကအီၣ်ဝဲကလဲၤဝဲကက့ၤဝဲဒီး တၢ်ခွဲးတၢ်ယာ်လၢအဂီၢ်လၢပှဲၤယၤနီၤ. မုၢ်တနံၤဟဲကန့ၣ် ဒုၣ်ဒါပယီၤန့ၣ် ကဘၣ်အီၤလီၤ. မ့ၢ်တနာ် ယတၢ်ထံၣ်မ့ၢ်နီၤ မ့ၢ်တနာ်ဝဲန့ၣ် မ့ၢ်တဘ့ၣ်လၢအကစၢ်ဝဲ မ့ၢ်တချိးနာ်က့ အကစၢ်အဝဲပကတဲလဲၣ် မ့ၢ်ပူၤကွံာ်နာ်က့ အိၣ်ဒီးဒံၣ်ဖိနာ်က့န့ၣ် တနံၤနံၤန့ၣ် ပယီၤကဆီတနံၤ တထံၣ်ထံၣ်လီၤတံၢ်လံ. အဃိန့ၣ်ဒီး ယတၢ်ထံၣ်ဒ်န့ၣ်လီၤမ့ၢ်နီၤ. OK နီၤ, နယတဲထီလံ ယကပျးသုလၢပှၤကီၢ်ပယီၤဖိသ့ၣ်တဖၣ်နီၤ, ဘၣ်နၤဘၣ်ဖှီၣ်ဘၣ်ကီဘၣ်ခဲနီၤ, ဟဲထီၣ်လၢကီၢ်ကၠီၣ်တဲၣ်ကီၢ်ဆၢတတီၤ, ယိၤ ဘၣ်မူဘၣ်ဒါဖီကဒါဒီးနီၤ, လီၤသးကညီၤဒိၣ်မး နီၣ်ဂံၢ်နီၣ်ဒွးအါမးနီၤ, အိၣ်လၢ အဝဲဒၣ်အကယၤယၤဆိကမိၣ်နီၤ, န့ၣ် ခီဖျိသးလၢ ထံကီၢ်တၢ်တမုာ်တခုၣ်ဘၣ်, အဝဲန့ၣ်တၢ်ဒုးတၢ်ယၤအဃိန့ၣ်ဒီး တၢ်ကီတၢ်ခဲန့ၣ်လၢထံဖိကီၢ်ဖိကမျၢၢ်အဂီၢ်လီၤနီၤ, အဝဲန့ၣ်လီၤသးကညီၤဒိၣ်မးနီၤ, ကွၢ်သကိးတၢ်ဘျုးလီၤ. มาจากไหนกันนี่ มีใครพูดไทยได้ยกมือ พูดไทย ไทย speak ไทย ยกมือ มี ใครพูดไทย ใครพูดไทยได้ มา พูดไทยได้ใช่ไหม มา ออกมา ออกมา อ่ะ โอ้ ไป บอก เรียกมา เอาแถวเดินมา เดินมา เอ้ย ลา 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 ออกมา ลา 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 ตรงลาน ลาน ลาน มา ลุก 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 ไปตรงนู้น ยกกระเป๋าไปด้วย เอากระเป๋าไปด้วย ลุกไปทีเดียวเลย ไม่หมดเลย ของไม่หมดเลย เอากระเป๋ามาด้วย ลุกให้หมดเลยครับ น้าบ่างดูจัดแถวตรงลานข้างหน้า ลานกว้าง มาลุกมาเลยครับ เอากระเป๋ามาด้วย ไปให้หมด ให้หมด ไป ไว ไว อ่ะ ถ่ายคลิปไว้อยู่ใช่ไหมฮะ เดี๋ยวผมขอหน่อย ถ่ายคลิปไว้ไหมครับ ถ่ายได้เลย ถ่ายได้เลย อ่ะ ออกมาให้หมดเลยครับ ข้างในมีอีกไหม ข้างในมา ออกมาเลย มีใครพูดไทยได้ไหม พูดได้นิดหน่อย ออกไปข้างหน้าแล้ว ไปข้างหน้าแล้ว เดี๋ยวไปถาม